Hello, hello ယကိးဒံနီၢ်ဂၤဒဲး အိၣ်ဆူၣ်အိၣ်ချ့ဧါ. ကမၤကပီၤထီၣ်စးဝါတစဲး ယမဲာ်သးဖျါလီၤဂာ်လၢ Halloween ဝဲအံၤ. Sorry, မဲာ်သးဘူးတလၢလီၤပျံၤဧါနီၤ သုကွၢ်သုဖုးဘၣ်သးဂ့ၤ. တကပီၤဒံးက့ဘၣ်. Anyway, တၢ်မၤအါ, တၢ်မၤအါ. Okay, တနံၤညါအံၤန့ၣ် လါမၢ်ၡး 19 သီ 2022 မ့ၢ်ဝဲဒၣ် Saturday မုၢ်ဘူၣ်, ဒီးခဲအံၤန့ၣ် သုဒိကနၣ်ဝဲဒၣ် Daily Karen News လၢကီၢ်အမဲရကၤန့ၣ်လီၤ. ဒီးသုဒိကနၣ်တၢ်ကစီၣ် သုမ့ၢ်နၢ်ဟူပှၤမံကသါသီၣ်န့ၣ် ယဖိခွါဟဲမံလီၤလၢတၢ်ကပၤဖဲအဝဲမံဘၣ်သး ယဖိခွါဘီၣ်အုၣ်န့ၣ် အလီၤသးကညီၤမး ယဖိသ့ၣ်န့ၣ် အိၣ်ဟံၣ်အီၤန့ၣ်န့ၣ် ယလဲၤတၢ်မၤအီၤန့ၣ် ဟးဒီနွံအီၤန့ၣ် ဟဲက့ၤ မ့ၢ်ဟဲက့ၤလၢဟံၣ်န့ၣ် ယကွၢ်အနါဒ့ၣ်ခါအံၤဘၣ် အပူၤလီၢ်ထီၣ်နီၤ. ဘျီဒ်န့ၣ် ယပှံၢ်ထီၣ်ဒၣ် ယတဲအီၤ နပၢ်တသ့ၣ်ညါ တသ့ၣ်ညါဘၣ် အဆံးတဂၤဒီးဆိက့ဒီး ယဆိကမိၣ်ဒီး ယဝၤမ့ၢ်မၤတၢ်ဒီးအဝဲန့ၣ် အဘၣ်မၤ ပကတဲတၢ်လဲၣ်နီၤ ယမၤတၢ်န့ၣ် ယတၢ်မၤဘီၣ်လီၤ. ဘျီဒ်န့ၣ် ယန့ၢ်ဘၣ်စ့န့ၣ် ထဲသိးဒီးအဝဲမၤတၢ်မၤနးဘၣ်လဲၤတနံၤ 12 နၣ်ရံၣ် 13 နၣ်ရံၣ် ဆိကမိၣ်ဒီးအဝဲန့ၣ်တကဲလိာ်သးဘၣ် အဝဲအိၣ်လၢဟံၣ်အီၤဒီး နသ့ၣ်ညါလီၤ ပိာ်ခွါဒီးဘၣ်ပိာ်ခွါလီၤ အကွၢ်ဖိဂ့ၤနာ်က့သ့ၣ် တလီၤလိၣ်ဒီးပိာ်မုၣ်ဘၣ်န့ၣ် လီၤတံၢ်လီၤအဃိသတးန့ၣ် ဘၣ်လီၤခီန့ၣ် ယသးကညီၤယဖိသ့ၣ် ယမ့ၢ်ဟဲက့ၤလၢဟံၣ်န့ၣ် Okay နီၤ, ခဲအံၤန့ၣ် ပကလဲၤဝဲဒၣ်လၢတၢ်ကစီၣ်လၢ ဘၣ်မနုၤဃိ ထံကီၢ်လၢအမ့ၢ်ဝဲဒၣ်ဒ်သိးတရူးကီၢ်သ့ၣ် ကီၢ်လၤသူကီၢ်သ့ၣ် Saudi Arabia သ့ၣ် Turkey သ့ၣ် ဒီး South Africa ထံကီၢ်သ့ၣ်န့ၣ် support ဝဲဒၣ် Russia လဲၣ်. နမ့ၢ်ကွၢ်ဝဲဒၣ်မုၢ်မဆါတနံၤညါအံၤန့ၣ် အါစုအါဘျီန့ၣ် ပကွၢ်ဝဲဒၣ်နီၤ တၢ်လၢအတမ့ၢ်တတီ တၢ်လၢအတတီတလိၤ မ့ၢ်ဘၣ်ဝဲဒၣ်ထံကီၢ်တဘ့ၣ်တဘ့ၣ်န့ၣ် ဘီမုၢ်စၢဖှိၣ်ကရၢဒ်သိး UN ဒ်န့ၣ်အိၣ်ဒၣ်လဲာ်န့ၣ် ထံကီၢ်လၢအကဟဲမၤစၢၤဝဲန့ၣ်တအိၣ်ဘၣ်. စံးတၢ်န့ၣ် အဒိတၢ်ကဲထီၣ်လၢကီၢ်ပယီၤန့ၣ် ထံဂုၤကီၢ်ဂၤသ့ၣ်တဖၣ်ထံၣ်ဝဲဒၣ်လီၤ တၢ်အၢတၢ်သီလၢ ပယီၤသုးမီၤစိရိၤပဒိၣ်မၤဘၣ်ဝဲဒၣ်ပှၤကမျၢၢ်န့ၣ် မ့ၢ်တၢ်လၢအအၢအသီ ဘၣ်ဆၣ်ဒီးအဝဲသ့ၣ်ကဟဲမၤစၢၤဝဲန့ၣ်တအိၣ်ဘၣ်. မ့တမ့ၢ်လၢတၢ်ဘၣ်ဘျုးအိၣ်လၢအဝဲသ့ၣ်အဂီၢ်န့ၣ် အဝဲသ့ၣ်တမၤစၢၤဝဲဘၣ်. ဒ်န့ၣ်အသိးလီၤ Vladimir Putin လၢအမ့ၢ်ဝဲဒၣ် Russia ကီၢ်ခိၣ်ဒၣ်ဝဲ အိၣ်ဝဲဒၣ်ဒီးတၢ်မံမီၢ်လၢ ကသူၣ်ထီၣ်က့ၤဝဲဒၣ် တဘျီခါ Soviet Union ကမၤန့ၢ်က့ၤဝဲဒၣ် Ukraine ဒၣ်ဝဲလၢတဘျီခါန့ၣ် အမ့ၢ်ဝဲဒၣ်ထံကီၢ်တဘ့ၣ်ဃီ ဒီးထံကီၢ်တဘ့ၣ်လၢအမ့ၢ်ဝဲဒၣ် Ukraine အိၣ်သူၣ်လီၤအသး လဲၤထီၣ်လဲၤထီတၢ်မုာ်တၢ်ခုၣ် ထံဖိကီၢ်ဖိသ့ၣ်တဖၣ် အီၣ်ဘၣ်အီဘၣ် မၤဖံးမၤဂ့ၤဂ့ၤဘၣ်ဘၣ်န့ၣ် တခံသၢန့ၣ် Russia အကီၢ်ခိၣ် Vladimir Putin ဒၣ်ဝဲဟ့ၣ်လီၤတၢ်ကလုၢ် လၢတၢ်ကဘၣ်နုာ်လီၤမၤဝဲဒၣ် military operation သုးတၢ်ဟူးတၢ်ဂဲၤ အဝဲကိးဝဲဒၣ်လၢ military operation တကိးဝဲဒၣ်လၢတၢ်ဒုးဘၣ်. ဘၣ်ဆၣ်ဒီးတၢ်ဝဲအံၤန့ၣ် မၤဟးဂီၤဝဲဒၣ် Russia ဝဲအံၤန့ၣ် မၤဟးဂီၤဝဲဒၣ် Ukraine အထံကီၢ်န့ၣ် လၢအနၣ်ရံၣ်အတီၢ်ပူၤလီၤ. အဝဲသ့ၣ်နုာ်လီၤတဘျီဃီန့ၣ် ခူဝ့ၢ်သ့ၣ်တဖၣ်န့ၣ် ပိၢ်ထီၣ်ဝဲဒၣ် ခုၣ်ထီၣ်ဝဲဒၣ် လံလါကယၤ လၢ 24 သီအတီၢ်ပူၤန့ၣ် ခဲအံၤန့ၣ် Ukraine ထံကီၢ်ဒီဘ့ၣ်န့ၣ် ပှဲၤဝဲဒၣ်ဒီးတၢ်သးအုးသပှီၤ ဖိဒံဖိသၣ်သံထီၣ်ဘးလၢအဂၤ 100 200 ဒီးပှၤကမျၢၢ်သံဝဲဒၣ်လၢအကထိညါ, ပှၤကမျၢၢ်ဃ့ၢ်ထီၣ်ဝဲဒၣ်လၢအကကွဲၢ်ညါ လၢ 24 သီအတီၢ်ပူၤလီၤ. အဃိသတးန့ၣ် ဟီၣ်ခိၣ်ဝဲအံၤန့ၣ် ပမ့ၢ်ကွၢ်န့ၣ် မ့ၢ်ဝဲဒၣ်တၢ်သးအုးသပှီၤဖးဒိၣ်ညါ, ဒီးတၢ်သးအုးသပှီၤဖးဒိၣ်ဝဲအံၤန့ၣ် ထံကီၢ်သ့ၣ်တဖၣ်လၢအဆီၣ်ထွဲဝဲဒၣ် Vladimir Putin တဝဲန့ၣ် အိၣ်ဝဲဒၣ်, ဒီးဘၣ်မနုၤဃိလဲၣ်, လၢအဝဲသ့ၣ်အနီၢ်ကစၢ်တၢ်ဘၣ်ဘျုးအဂီၢ်နီၤ, လၢအဝဲသ့ၣ်အနီၢ်ကစၢ်တၢ်ဘၣ်ဘျုးအဂီၢ်, အဃိသတးန့ၣ် ခဲအံၤန့ၣ် ဘၣ်မနုၤဃိလၢ ထံကီၢ်သ့ၣ်တဖၣ်ဆီၣ်ထွဲဝဲဒၣ် Russia လဲၣ်နီၤ, oil, weapons and realpolitik နီၤ, တၢ်တမံၤန့ၣ် လၢရ့ၣ်နီၣ်သိအဃိ မုၢ်ကျိၤဝဲၤကွာ်တၢ်ဘၣ်ဘျုး ပမ့ၢ်ဘၣ်တဲန့ၣ် မုၢ်ကျိၤဝဲၤကွာ်တၢ်ဘၣ်ဘျုး, ခံမံၤတမံၤန့ၣ် တၢ်စုကဝဲၤတၢ်ဘၣ်ဘျုး, ဒီးသၢမံၤတမံၤန့ၣ် ထံရူၢ်ကီၢ်သဲးတၢ်ဘၣ်ဘျုး, တၢ်ဘၣ်ဘျုးသ့ၣ်တဖၣ် မ့ၢ်အိၣ်မးန့ၣ် ထံကီၢ်သ့ၣ် support ဝဲ, တၢ်ဘၣ်ဘျုးသ့ၣ်တဖၣ်မ့ၢ်အိၣ်မးန့ၣ် ထံကီၢ်သ့ၣ်တဖၣ်န့ၣ် အဝဲန့ၣ် ပကတဲတၢ်လဲၣ် မ့ၢ်ထံၣ်ဝဲဒၣ် တၢ်လၢအတမ့ၢ်တတီဒၣ်လဲာ်န့ၣ် ဆၢထၢၣ်ကွၢ်ဝဲဒၣ်လၢတၢ်ကပၤဒ်န့ၣ်အိၣ်ဝဲဒၣ်လီၤ. အဃိသတးန့ၣ် ခဲအံၤန့ၣ် ပကကွၢ်ဝဲဒၣ် အဝဲန့ၣ် Western capitals နီၤ, ကိးမုၢ်နံၤထံကီၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်ပှံၢ်ထီၣ်ဝဲဒၣ်လၢ Russia invasion, Russia နုာ်လီၤဒုးဝဲဒၣ် Ukraine ဝဲအံၤ, ဒီးထံကီၢ်အဂၤအါဘ့ၣ်လၢဟီၣ်ခိၣ်ချၢဒၣ်လဲာ် ပှံၢ်ထီၣ်ဝဲဒၣ် ဒီး support ဝဲဒၣ် အဝဲန့ၣ် Ukraine ပာ်ဖျါထီၣ်ဒၣ် support ခဲအံၤန့ၣ်လၢ Ukraine ပူၤန့ၣ် ပှၤထံဂုၤကီၢ်ဂၤဖိလၢအလဲၤကဲသုး လၢအလဲၤ volunteer လၢလဲၤဒုးစၢၤတၢ်န့ၣ် အိၣ်ဝဲဒၣ်အါမး. ဘၣ်ဆၣ်ဒီး ထံကီၢ်အိၣ်ဝဲဒၣ်တနီၤလၢ အ support ဝဲဒၣ် Russia လၢအမ့ၢ်ဒၣ် ပှၤသူတၢ်စုဆူၣ်ခီၣ်တကး, မ့ၢ်ပှၤလၢအထူအကိၤ, မ့ၢ်ပှၤလၢအမၤနၢၤတၢ် မၤလဲၢ်အီၣ်ကီၢ် အိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးအဝဲသ့ၣ်တဖၣ်န့ၣ် ဘၣ်မနုၤဃိဘၣ်ဆီၣ်ထွဲဝဲဒၣ် Russia လဲၣ်. ထံကီၢ်လၢအဆီၣ်ထွဲဝဲဒၣ် Russia သ့ၣ်တဖၣ်န့ၣ် ပၣ်ဃုာ်ဝဲဒၣ် China, India, Syria, Belarus, Eritrea, North Korea, Cuba, Venezuela အဝဲသ့ၣ်တဖၣ်န့ၣ် ဆီၣ်ထွဲဝဲဒၣ် Russia ပၣ်ဃုာ်စ့ၢ်ကီးဝဲဒၣ်ဒီး အဝဲန့ၣ် South Africa ထံကီၢ်န့ၣ်လီၤ. ဒီးပကွၢ်စးကွၢ်လၢ India, ကီၢ် India ကီၢ်လီၤသူကီၢ် ဘၣ်မနုၤဃိလၢအဘၣ်ဆီၣ်ထွဲဝဲဒၣ် Russia န့ၣ်လဲၣ်. ဒီးအဝဲအံၤန့ၣ်မ့ၢ်ဝဲဒၣ် Vladimir Putin လၢ Russia အကီၢ်ခိၣ်, ဒီးအဝဲန့ၣ် Prime Minister Narendra Modi ကီၢ် India အကိတိာ်ခိၣ်ကျၢၢ် Narendra Modi တဲဝဲ ဟံးစုကွၢ်မဲာ်ဝဲဒၣ် Vladimir Putin လၢအဝဲသ့ၣ်ထံၣ်လိာ်သး လၢ December 6 သီ 2021 လၢ New Delhi ဖဲန့ၣ်. ဒီးဘၣ်မနုၤဃိလၢ ကီၢ် India ဝဲအံၤ support ဝဲဒၣ် Russia န့ၣ်လဲၣ်. ဒီး Russia supplies about 60% of the weapons and equipment for India military. ကီၢ် India ကီၢ်လီၤသူကီၢ်အသုးမုၢ်ဒိၣ်ဒၣ်ဝဲန့ၣ် အတၢ်စုကဝဲၤ 60% န့ၣ် ဟဲဝဲဒၣ်လၢ Russia အအိၣ် အတၢ်စုကဝဲၤ 60% ညါ. အဃိသတးန့ၣ် အဝဲသ့ၣ်အဲၣ်ထီၣ်အထးခိၣ်တဘူၣ်ဘၣ်, အဝဲသ့ၣ်ပဲာ်အၢပဲာ်သီဝဲဒၣ် Russia တဘူၣ်ဘၣ်. ဘၣ်မနုၤဃိလဲၣ်, အဝဲသ့ၣ်ပှ့ၤဝဲဒၣ် တၢ်စုကဝဲၤလၢ Russia အအိၣ်နီၤ. ဒီးအဂၤတမံၤန့ၣ် အဝဲသ့ၣ်နီၤ မ့ၢ်ဝဲဒၣ် ဒီတံၤဒီသကိးနီၤ လၢအနံၣ်လၢအဆံနီၤ decades long နီၤ အဝဲသ့ၣ်မ့ၢ်ဝဲဒၣ် ဒီတံၤဒီသကိးလၢအနံၣ်လၢအဆံ, ဒီးဖဲလၢ Russia နုာ်လီၤမၤန့ၢ်ဝဲဒၣ် Ukraine အကိးကမျူးလၢ Crimea ဖဲန့ၣ်လၢ 2014 စ့ၢ်ကီးန့ၣ် ကီၢ် India အပဒိၣ်ပပှၢ်သ့ၣ်တဖၣ် တပဲာ်အၢပဲာ်သီဝဲဒၣ် Russia အတၢ်ဖံးတၢ်မၤသ့ၣ်တဖၣ်စ့ၢ်ကီးဘၣ်. အဃိသတးန့ၣ် ကီၢ် India ဝဲအံၤန့ၣ် အဝဲမ့ၢ်ပှ့ၤဝဲဒၣ်တၢ်စုကဝဲၤလၢ ကီၢ်အမဲရကၤအိၣ် တရူးကီၢ်အိၣ်ဒၣ်လဲာ်န့ၣ် မ့ၢ်ဒၣ်တၢ်စှၤဒ်လီၤ. ပှ့ၤဝဲဒၣ်အအါကတၢၢ်လၢ Russia အအိၣ်, လၢတၢ်န့ၣ်အဃိန့ၣ် အဝဲသ့ၣ်တဖၣ် ကဘၣ် support ဝဲဒၣ် Russia လီၤ. မ့ၢ်တ support ဝဲဘၣ်န့ၣ် တန့ၢ်ဘၣ်. လၢတၢ်န့ၣ်အဃိန့ၣ် ကီၢ်လၤသူကီၢ်ဝဲအံၤ support ဝဲဒၣ် Russia န့ၣ်လီၤ. ဒီးအဝဲသ့ၣ်တဖၣ်ပှ့ၤစ့ၢ်ကီးဝဲဒၣ် ရ့ၣ်နီၣ်သိနီၤ, ရ့ၣ်နီၣ်သိသ့ၣ်တဖၣ်အ barrel နီၤ, အ barrel တၢ်လၢ barrel စံးတၢ်န့ၣ် ကဲဒၣ်ပံၤပာ်ဘိဒံသ့ၣ်တဖၣ်နီၤ, ပံၤပာ်ဘိသ့ၣ်တဖၣ်တဖျၢၣ်တဖျၢၣ်န့ၣ် ပှၤကိးဝဲဒၣ်လၢ one barrel, two barrel နီၤ, အဃိသတးန့ၣ် barrels အဝဲသ့ၣ်ပှ့ၤဝဲဒၣ် ရ့ၣ်နီၣ်သိအဘိသ့ၣ်တဖၣ်နီၤ, စံးတၢ်န့ၣ် ရ့ၣ်နီၣ်သိသ့ၣ်တဖၣ်န့ၣ် အဘိလၢအကကွဲၢ်သ့ၣ်တဖၣ်လၢ ကီၢ် Russia စ့ၢ်ကီးန့ၣ်လီၤ. ဒီး India တဝဲကပှ့ၤဝဲဒၣ် ရ့ၣ်နီၣ်သိ အဘိကၢ်နံၣ်န့ၣ်နီၤ, သၢကကွဲၢ်နီၤ, 3 million barrels လၢကီၢ် Russia အအိၣ် လၢအကအိၣ်ဝဲဒၣ်ဒီး discount နီၤ, စံးတၢ်န့ၣ် အတၢ်ကဆှီန့ၢ်ဝဲဒၣ်အပှ့ၤနီၤ, ကဆါစှၤလီၤန့ၢ်ဝဲဒၣ်အပှ့ၤ, ဒီးခဲအံၤန့ၣ် ဟီၣ်ခိၣ်ဒီဘ့ၣ်တဝဲန့ၣ် ရ့ၣ်နီၣ်သိအပှ့ၤထီၣ်ဝဲဒၣ်ဒိၣ်မး, ဒီးကီၢ်လၤသူကီၢ်န့ၣ် ကါအိၣ်ဝဲဒၣ်ဒီဒူၣ်ဒီထၢ ကီၢ်လၤသူကီၢ်န့ၣ် ဟီၣ်ခိၣ်ချၢန့ၣ်မ့ၢ်ဒၣ်ထံကီၢ်ခံဘ့ၣ်တဘ့ၣ်လၢအ population အါကတၢၢ်, နလဲၤဖဲလဲၣ်ဖဲလဲၣ်န့ၣ် ပှၤကညီမး ပှၤကညီနတီၢ်သံမးတလၢာ်လၢၤဘၣ်, နလဲၤတၢ်ဖျီန့ၣ် ပှၤကညီတၢ်ဖျီပှၤဟဲလၢအကယၤ, ကီၢ်လၤသူကီၢ်တၢ်ဖျီန့ၣ် ပှၤဟဲလၢအကထိနီၤ, အဃိသတးန့ၣ် ယဆိကမိၣ် ယမ့ၢ်လဲၤအိၣ်လၢကီၢ်လၤသူကီၢ်ဒီး ယတမၤတၢ်ဘၣ်, ယလဲၤတၢ်ဖျီတခါတခါတခါ လဲၤအီၣ်တၢ်တနံၤတနံၤ ပှၤကွၢ်နီၣ်ယၤတဘၣ်စ့ၢ်ဘၣ်, ပှၤအိၣ်လၢအကထိညါ ပှၤဟဲလၢအကထိညါ, တကးဒံးဘၣ်န့ၣ် တၢ်ဖျီအိၣ်ကိးမုၢ်နံၤဒဲးဃၣ်ဃၣ်, တနံၤတနံၤန့ၣ် တၢ်ဖျီမးတၢ်ဖျီ တၢ်ဖျီမးတၢ်ဖျီလီၤ, သ့ဖိလံၤအါမး, okay. ဒ်လဲၣ်ဂ့ၤ back to the news. ဒီးအဝဲသ့ၣ်ကပှ့ၤဝဲဒၣ်နီၤ ရ့ၣ်နီၣ်သိ barrels လၢအကကွဲၢ်ညါန့ၣ်လီၤ. Okay, ထံကီၢ်ဆူညါတဘ့ၣ်လၢအ support ဝဲဒၣ် Russia န့ၣ် အံၣ်စရ့လးနီၤ, လီၤဆိကမိၣ်စ့ၢ်ကီး ကီၢ်အံၣ်စရ့လးန့ၣ် support စ့ၢ်ကီးဝဲဒၣ် Russia န့ၣ်လီၤ. ဒီးဘၣ်မနုၤဃိလၢ အံၣ်စရ့လးထံကီၢ်ဝဲအံၤဘၣ် support ဝဲဒၣ် Russia န့ၣ်လဲၣ်. ဒီးတၢ်ဂီၤဝဲအံၤန့ၣ် မ့ၢ်ဝဲဒၣ် အံၣ်စရ့လးကိတိာ်နီၤ, Israeli Prime Minister Naftali Bennett နီၤ, အဝဲအံၤန့ၣ်မ့ၢ်ဒၣ် Naftali Bennett အဝဲန့ၣ် အံၣ်စရ့လးအကိတိာ်ခိၣ်ချၢ လၢအပာ်ဖျါထီၣ်အသးလၢတၢ်အိၣ်ဖှိၣ်လၢလါမၤရှး 14 သီ 2022 လၢဝ့ၢ်ယရူၤၡလ့ၣ်ဖဲန့ၣ်, ဒီးအံၣ်စရ့လးဝဲအံၤန့ၣ် support ဝဲဒၣ် Russia စ့ၢ်ကီး လၢမတၤဒ်ဃိလဲၣ်နီၤ. ဘၣ်မနုၤဃိလဲၣ်နီၤ, အဝဲန့ၣ် Russia တဝဲန့ၣ် မၤစၢၤဘူးဘၣ်ဝဲဒၣ်အံၣ်စရ့လး လၢတၢ်ဒုးလၢ Libya ထံကီၢ်ပူၤ, ဒ်န့ၣ်အသိးန့ၣ် အဝဲန့ၣ် Libya ထံကီၢ်ဒီးအဝဲန့ၣ် ထံကီၢ်တဘ့ၣ်န့ၣ် အမံၤဒ်လဲၣ် မုၢ်ထီၣ်တၢ်ကသါထံကီၢ် လၢ Syria နီၤ, ကီၢ်စူရံနီၤ, Syria ဒီး ကီၢ်အံၣ်စရ့လးတဝဲန့ၣ် အဒုၣ်အဒါသ့ၣ်တဖၣ်အိၣ်ကဝီၤဃာ်ဝဲဒၣ်လၢကီၢ်စူရံ ကီၢ် Palestine ကီၢ်အဲၤကူပတူးသ့ၣ်တဖၣ်အိၣ်ကဝီၤဃာ်န့ၣ် မ့ၢ်ဒၣ်အဒုၣ်အဒါလဲၤလဲၤလီၤ. အဃိသတးန့ၣ် လၢကီၢ်စူရံအပူၤအီၤဒ်န့ၣ် Russia တဝဲန့ၣ် မၤစၢၤဝဲဒၣ် အံၣ်စရ့လး လၢဘၣ်ဃးဝဲဒၣ်တၢ်ဒုးဝဲဒၣ် အံၣ်စရ့လးအဒုၣ်အဒါဖဲန့ၣ် လၢတၢ်န့ၣ်အဃိန့ၣ် အံၣ်စရ့လးတဝဲန့ၣ် support ဝဲဒၣ် Russia နီၤ, support စံးတၢ်န့ၣ် တမ့ၢ်ဝဲဒၣ်လၢအဆှၢတၢ်စုကဝဲၤသ့ၣ်မတၤသ့ၣ်နီတမံၤဘၣ်. နာ်က့သ့ၣ် ပှၤပာ်ဝဲဒၣ် Russia မုၢ်ကျိၤဝဲၤကွာ်န့ၣ် အံၣ်စရ့လးတပာ်ဘၣ်. မ့ၢ်တဆှၢဝဲဒၣ်တၢ်စုကဝဲၤနီတမံၤဒၣ်လဲာ် အဝဲသ့ၣ်န့ၣ် ပကတဲတၢ်လဲၣ် အိၣ်ကစုလီၤမ့ၢ်နီၤ, တကတိၤအၢကတိၤသီဝဲဒၣ် Russia ဘၣ်. အဲၣ်ဒိးစံးတၢ်ဒ်န့ၣ်, ဒီးအံၣ်စရ့လးန့ၣ် အသ့ဝဲဒၣ် drone သ့ၣ်တဖၣ်န့ၣ် လၢအပတီၢ်ထီကတၢၢ်, အပတီၢ်ထီဒိၣ်န့ၢ်ဒံးအမဲရကၤ drone ဒံး, ဘၣ်ဆၣ်ဒီးအတပျၢ်လီၤဝဲဒၣ် drone အတဆှၢလီၤန့ၢ်ဝဲဒၣ် Ukraine ဘၣ်. နမ့ၢ်ကွၢ်ဝဲဒၣ်ထံဂုၤကီၢ်ဂၤန့ၣ် အဆှၢလီၤဝဲဒၣ် Ukraine တၢ်စုကဝဲၤဒီဒူၣ်ညါ, ဒီးအံၣ်စရ့လးန့ၣ် တဆှၢလီၤဝဲဒၣ် drone သ့ၣ်တဖၣ်ဘၣ်. အဂၤတမံၤန့ၣ် အံၣ်စရ့လးဘၣ်ပလီၢ်စ့ၢ်ကီးဝဲဒၣ်သး လၢကီၢ် Russia အပူၤမ့ၢ်ဂ့ၤ, လၢကီၢ် Ukraine အပူၤမ့ၢ်ဂ့ၤ ခံဘ့ၣ်လၢာ်န့ၣ် ပှၤအံၣ်စရ့လးဖိအိၣ်ဝဲဒၣ်အါမး, ဒီးပှၤအံၣ်စရ့လးဖိသ့ၣ်တဖၣ်န့ၣ် ဘၣ်တၢ်ဆိကမိၣ်ကဲကုၢ်အီၤလၢ ဘၣ်တၢ်ဆိကမိၣ်ကဲကုၢ်တမ့ၢ်ဘၣ်, ဘၣ်တၢ်နီၤဟးထီၣ်ကွံာ်အီၤလၢကီၢ်ယူရပၤတဝဲန့ၣ် ဒီဒူၣ်အဝဲသလၣ်လီၤသးလၢကီၢ်ယူရပၤထံကီၢ်သ့ၣ်တဖၣ်အါမး, ဒီးလၢ Ukraine Russia အပူၤစ့ၢ်ကီးန့ၣ် ပှၤအံၣ်စရ့လးဖိအိၣ်ဝဲဒၣ်, လၢတၢ်န့ၣ်အဃိန့ၣ် အံၣ်စရ့လးအပဒိၣ်ဒၣ်ဝဲန့ၣ် ဘၣ်ဃးလၢ Russia ပဒိၣ်ပပှၢ်အတၢ်မၤတမ့ၢ်တတီတတီတတြၢ်လၢ Ukraine အဖီခိၣ်န့ၣ် အဝဲသ့ၣ်တအဲၣ်ထီၣ်စ့ၢ်ကီးဝဲဒၣ်အထးခိၣ်ဘၣ်နီၤ, လၢတၢ်ဂ့ၢ်ဒ်န့ၣ်အဃိ, okay ဆူညါန့ၣ် Saudi Arabia, Saudi Arabia ထံကီၢ်လၢအမ့ၢ်ဝဲဒၣ် မုၢ်ထီၣ်တၢ်ကသါထံကီၢ်တဘ့ၣ် ပာ်ဃုာ်ဝဲဒၣ်ဒီး United Arab Emirates, UAE ထံကီၢ်, ဒီးထံကီၢ်ခံဘ့ၣ်န့ၣ် နမ့ၢ်ကွၢ်ဝဲဒၣ်လၢ မုၢ်ထီၣ်တၢ်ခၢၣ်သး မဲမုၢ်ခိၣ်, ပှၤမဲမုၢ်ခိၣ်ဖိ ပှၤအရၣ်ဖိထံကီၢ်အကျါန့ၣ် ထံကီၢ်လၢအကဲဒိၣ်ကတၢၢ်လၢဘၣ်တၢ်ပၢဝဲဒၣ်လၢစီၤပှၤ စီၤလိာ်စီၤပၤ, စီၤလိာ်စီၤပၤသ့ၣ်တဖၣ်အံၤပၢဝဲဒၣ်အီၤန့ၣ်လီၤ. ဒီးအဝဲအံၤန့ၣ်မ့ၢ်ဝဲဒၣ် Saudi Arabia အစီၤပၤဖိခွါနီၤ, Prince လၢအကကဲထီၣ်ဝဲဒၣ်စီၤပၤ, ဒီးအဝဲအံၤန့ၣ် တဒူၣ်အီၤဒ်န့ၣ်မ့ၢ်ဝဲဒၣ် Sheikh ဒီးစံးတၢ်န့ၣ် စီၤပၤသ့ၣ်တဖၣ်လၢ United Arab Emirates ဒီးထံကီၢ်သ့ၣ်တဖၣ်အံၤန့ၣ် အကဲဒိၣ်လီၤလဲာ်ဝဲဒၣ်လၢရ့ၣ်နီၣ်သိ အပှၤထံဖိကီၢ်ဖိဒၣ်လဲာ်န့ၣ် တဘၣ်မၤတၢ်ဘၣ်. အဝဲသ့ၣ်တဖၣ်ပဒိၣ်ဟ့ၣ်လီၤအစ့လီၤ. ဘၣ်မနုၤဃိလဲၣ် အဝဲသ့ၣ်အထံကီၢ်ပူၤန့ၣ် ရ့ၣ်နီၣ်သိအိၣ်အါမး, ဆါလီၤဝဲဒၣ်လၢတနံၤတနံၤလၢအကကွဲၢ်သ့ၣ်တဖၣ်လၢအကထိလၢအကလး, အဃိသတးန့ၣ် အထံကီၢ်သ့ၣ်တဖၣ်န့ၣ် လဲၤထီၣ်လဲၤထီၣ် အဝဲအံၤန့ၣ် ထံကီၢ်ဝ့ၢ်ဖးဒိၣ်လၢတၢ်သူၣ်ထီၣ်ဝဲဒၣ်လၢမဲမုၢ်ခိၣ်ဝဲအံၤ လီၤဘီလီၤမုၢ် ခီဖျိလၢအဝဲသ့ၣ်တဖၣ်ထူးတီၤဝဲဒၣ်လၢရ့ၣ်နီၣ်သိအဃိနီၤ. ဒီးခဲခဲအံၤန့ၣ် ထံကီၢ်သ့ၣ်တဖၣ်အံၤန့ၣ် အတပာ်ဖျါထီၣ်စ့ၢ်ကီးဝဲဒၣ် အတၢ်ပျဲၢ်အၢပျဲၢ်သီလၢ Russia အဖီခိၣ်ဘၣ်. အဝဲသ့ၣ်မ့ၢ်တဆှၢလီၤဝဲဒၣ်တၢ်စုကဝဲၤ မ့ၢ်တတဲဒၣ်လၢပဆီၣ်ထွဲ Russia လီၤ ဆဲးထူဆဲးထူ ဒ်န့ၣ်ဒၣ်လဲာ် အဝဲသ့ၣ်တဖၣ်န့ၣ် တပာ်ဝဲဒၣ် Russia မုၢ်ကျိၤဝဲၤကွာ်ဘၣ်, တမၤဃံဝဲနီတမံၤဘၣ်. မ့ၢ်ဝံၤန့ၣ် အဝဲန့ၣ် အမဲရကၤဃ့ထီၣ်ဝဲဒၣ်ထံကီၢ်ခံဘ့ၣ်အံၤ လၢကထုးထီၣ်အါထီၣ်ဝဲဒၣ်ရ့ၣ်နီၣ်သိ, ဒ်သိးရ့ၣ်နီၣ်သိအပှ့ၤကလီၤစှၤအဂီၢ်, ဒီးခဲအံၤန့ၣ် ရ့ၣ်နီၣ်သိအပှ့ၤဒိၣ်ဒိၣ်မးလၢကီၢ်အမဲရကၤ ကီၢ်ယူရပၤ ရ့ၣ်နီၣ်သိအပှ့ၤထီၣ်ဒိၣ်မး, ဒီး အမဲရကၤဒၣ်ဝဲန့ၣ် ဃ့ဝဲဒၣ်ထံကီၢ်လၢအမ့ၢ်ဝဲဒၣ် မဲမုၢ်ခိၣ်ထံကီၢ်သ့ၣ်တဖၣ်လၢ ကထုးထီၣ်အါထီၣ်ဝဲဒၣ်ရ့ၣ်နီၣ်သိသ့ၣ်တဖၣ် ဒ်သိးရ့ၣ်နီၣ်သိအပှ့ၤကစၢ်လီၤ. ဘၣ်ဆၣ်ဒီး စီၤလိစီၤပၤလၢ အရၣ်အဘီအမုၢ်သ့ၣ်တဖၣ်န့ၣ် တကနၣ်ဃုာ်ဝဲဒၣ်အမဲရကၤဘၣ်. ဘၣ်မနုၤဃိလဲၣ်, အမဲရကၤညီနုၢ်န့ၣ် ပဲာ်အၢပဲာ်သီဝဲဒၣ်ထံကီၢ်သ့ၣ်တဖၣ်န့ၣ် လၢအမ့ၢ်ဒၣ်ထံကီၢ်လၢ အဆီၣ်ထွဲဒၣ်ပှၤမၤတၢ်စုဆူၣ်ခီၣ်တကး ထံကီၢ်သ့ၣ်တဖၣ်လၢအဆူၣ်အကိၤ လၢအမၤဘၣ်ဒိဝဲဒၣ် human rights သ့ၣ်မတၤသ့ၣ်, ဒီးခဲအံၤအမဲရကၤလိၣ်တၢ်မၤစၢၤန့ၣ် ပှၤသ့ၣ်တဖၣ်အံၤတခဲဘၣ်, တမၤစၢၤဝဲဘၣ်, တထုးထီၣ်အါထီၣ်ဝဲဒၣ်ရ့ၣ်နီၣ်သိဘၣ်. အဃိသတးန့ၣ် တၢ်လၢထံရူၢ်ကီၢ်သဲးဝဲန့ၣ် နထံၣ်ဧါနီၤ, နဂဲၤဝဲဒၣ်ဘၣ်သ့, လၢတၢ်န့ၣ်အဃိန့ၣ် တရူးသ့ၣ်တဖၣ်န့ၣ် အဝဲသ့ၣ်လဲၤသံ, အဝဲသ့ၣ်တဖၣ်တတဲကြီတၢ်ဘၣ်, အဝဲသ့ၣ်တဖၣ်န့ၣ် မၤမူမၤသကိးလၢထံကီၢ်ခဲလၢာ်, ဒီးဒိးန့ၢ်ဘၣ်ဝဲဒၣ် support လၢမုၢ်ကျိၤဝဲၤကွာ်. အဃိသတးန့ၣ် အမဲရကၤသ့ၣ်တဖၣ်န့ၣ် လၢအါတက့ၢ်နီၤ ထံကီၢ်ဒ်သိးမ့ၢ်ဒၣ်မုၢ်ထီၣ်တၢ်ခၢၣ်သးထံကီၢ်မ့ၢ်ဂ့ၤ, Russia, ကီၢ်မိၢ်ပှၢ် Asia ထံကီၢ်သ့ၣ်တဖၣ်မ့ၢ်ဂ့ၤ ထံၣ်ဝဲဒၣ်အီၤလၢအမ့ၢ်ဝဲဒၣ်ထံကီၢ်လၢအပာ်ထီၣ်ထီအသး လၢတၢ်န့ၣ်အဃိန့ၣ် တၢ်ကီတၢ်ခဲဘၣ်အီၤန့ၣ်န့ၣ် ပှၤဖးပျဲၢ်သ့ၣ်တဖၣ်တဲဒၣ်နီၤ ပသိဒီဒူၣ်နာ်က့သ့ၣ် ပတထုးထီၣ်အါထီၣ်ဘၣ်နီၤ. အဂၤတမံၤန့ၣ် Saudi Arabia ထံကီၢ်, United Arab Emirates, UAE ထံကီၢ်ဒီး Russia သ့ၣ် အဝဲသ့ၣ်ဖီၣ်လိာ်သးစု ဒုးအိၣ်ထီၣ်ဝဲဒၣ် OPEC နီၤ, OPEC လၢအမ့ၢ်ဝဲဒၣ် ထံကီၢ်လၢအထုးထီၣ်ဝဲဒၣ်လၢရ့ၣ်နီၣ်သိတဖၣ်ဖီၣ်လိာ်သးစု လၢအၢၣ်လီၤလိာ်ဝဲဒၣ်သးလၢ က control ဝဲဒၣ် တၢ်ဆါဝဲဒၣ်ရ့ၣ်နီၣ်သိအ market ဒ်သိးအဝဲသ့ၣ်ကဘၣ်ဘျုးဘၣ်ဖှိၣ်ဝဲဒၣ်နီၤ. လၢတၢ်န့ၣ်အဃိန့ၣ် အဝဲသ့ၣ်ကဲစ့ၢ်ကီးဝဲဒၣ်ဒီသကိး ဒီး Russia အတၢ်မၤဝဲအံၤန့ၣ် ထံကီၢ်သ့ၣ်တဖၣ်အံၤန့ၣ် အတခဲဝဲဘၣ်. မ့ၢ်တဘၣ်ဒိအဝဲသ့ၣ်န့ၣ် အဝဲသ့ၣ်တခဲဝဲဘၣ်. ဒ်န့ၣ်မ့ၢ်နီၤ အဝဲသ့ၣ်တဖၣ်ထံကီၢ်န့ၣ် ထုးထီၣ်ဝဲဒၣ်ရ့ၣ်နီၣ်သိ, တၢ်လၢအလိၣ်န့ၣ် ပှ့ၤဝဲဒၣ်လၢစ့, အဝဲသ့ၣ်ပျၢ်လီၤ rocket သ့ၣ်မတၤသ့ၣ်န့ၣ် လၢမတၤဒ်လဲၣ်, ဟ့ၣ်လီၤစ့လၢ Japan နီၤ, နစ့မ့ၢ်အိၣ်န့ၣ် နပှ့ၤန့ၢ်ပှၤကူၣ်ဘၣ်ကူၣ်သ့သ့ၣ်တဖၣ်နီၤ, ဟဲမၤလၢနထံကီၢ်ပူၤ, အဝဲသ့ၣ်အထံကီၢ်ပူၤန့ၣ် နလဲၤစးကွၢ်လၢ အဝဲသ့ၣ်ထံကီၢ်န့ၣ် အဝဲသ့ၣ်အကစၢ်ထံဖိကီၢ်ဖိန့ၣ် Muslim သ့ၣ်တဖၣ်နီၤ ကူၣ်ကၤတၢ်ဘံၣ်ဘံၣ်ဘၢဘၢဖျါလၢအမဲာ်ချံခံတိာ်လီၤ. ဘၣ်ဆၣ်ဒီးကလၤဝါအိၣ်ဒီဒူၣ်, ကလၤဝါကူၣ်ဘၣ်ကူၣ်သ့လဲၤမၤတၢ်လဲၤအိၣ်ဖဲန့ၣ်ဒီဒူၣ်, ဘၣ်မနုၤအဃိလဲၣ်, စ့မ့ၢ်ဧါနီၤ, စ့မ့ၢ်အိၣ်န့ၣ် ပှၤဟီၣ်ခိၣ်ဖိလူၤဝဲလီၤ. Okay, လၢတၢ်န့ၣ်အဃိန့ၣ် ထံကီၢ်သ့ၣ်တဖၣ်အံၤန့ၣ် အဝဲန့ၣ်ဆီၣ်ထွဲဝဲဒၣ် Russia န့ၣ် ပတဲသ့ လၢဆူညါတဘ့ၣ်အီၤဒ်န့ၣ် မတၤဒ်လဲၣ် Turkey နီၤ, Turkey ပအိၣ်လၢညါကီၢ်ပယီၤကၠိန့ၣ် ကိးဒၣ်လၢ တူရကံနီၤ, တူရကံထံကီၢ်, Turkey, Turkey ထံကီၢ်, ဒီးအဝဲန့ၣ်မ့ၢ်ဝဲဒၣ် Turkey အကီၢ်ခိၣ်, ဒီးအဝဲသ့ၣ်တဖၣ်စ့ၢ်ကီးန့ၣ်နီၤ တပာ်ဖျါထီၣ်ဝဲဒၣ် တပဲာ်အၢပဲာ်သီဝဲဒၣ် Russia ဘၣ်, ဘၣ်ဆၣ်ဒီးအိၣ်ဝဲဒၣ်လၢတၢ်ဘၢၣ်စၢၤနီၤ, စံးတၢ်န့ၣ် လဲၤထံၣ်လိာ်ဝဲဒၣ်သးဒီး Russia အကီၢ်ခိၣ်, လဲၤထံၣ်လိာ်ဝဲသးဒီး Ukraine အကီၢ်ခိၣ် လၢကဘှါရှဲဝဲဒၣ်တၢ်ဂ့ၢ်ကီဝဲအံၤလၢ diplomatic နီၤ, လၢပကတဲဒ်လဲၣ်နီၤ ကတိၤသကိးတၢ်လၢစီၢ်နီၤခိၣ်လၢကဘှါရှဲဒၣ်တၢ်ဂ့ၢ်ကီဝဲအံၤ, ဒီးအဂၤတခါန့ၣ်နီၤ South Africa ထံကီၢ်နီၤ, South Africa န့ၣ် မ့ၢ်ဝဲဒၣ်ထံကီၢ်လၢအအိၣ်ဝဲဒၣ်လၢ ကီၢ် Africa ကလံၤထံးမ့ၢ်ဧါနီၤ, South Africa, ဒီးပထံၣ်ဘၣ်ဝဲဒၣ်လၢ South Africa အ president နီၤ Cyril Ramaphosa ဒၣ်ဝဲ, အဝဲထံၣ်လိာ်သးဒီး Vladimir Putin လၢလါ October 23 သီ 2019, အဝဲန့ၣ်တၢ်ဂီၤဝဲန့ၣ်လၢ 2019 လံ, ဘၣ်ဆၣ်ဒီးဖဲအံၤန့ၣ် South Africa ဒၣ်ဝဲန့ၣ် တဲဝဲဒၣ်လၢ တၢ်ဒုးတၢ်ယၤကဲထီၣ်ဝဲဒၣ်လၢ Ukraine ဝဲအံၤန့ၣ် မ့ၢ်ဝဲဒၣ်လၢ NATO သ့ၣ်တဖၣ်အဃိလီၤ. အဝဲသ့ၣ်တဖၣ်န့ၣ် ဆီၣ်တခူထီၣ်မ့ၣ်အူလၢ်လၢတၢ်လီၢ်ခံနီၤ, ကဒုးနုာ်လီၤ Ukraine လၢအဝဲန့ၣ် NATO အပူၤလိၤလိၤဘၣ်လိၤလိၤ, တၢ်ဒုးတၢ်ယၤမ့ၢ်ကဲထီၣ်န့ၣ် NATO တဝဲကဟဲဆဲးထူစၢၤဧါ ကမၤစၢၤဒ်ဒ်ဘၣ်, လီၤဂာ်ဝဲဒၣ်လၢဆီၣ်တခူထီၣ်ဒၣ်, မ့ၢ်ဝံၤန့ၣ် တၢခံသၢတၢ်ဒုးကဲထီၣ်န့ၣ် NATO တဲဒၣ်ဒ်လဲၣ် ပနုာ်လီၤတသ့ဘၣ်, ပမ့ၢ်နုာ်လီၤဒီး ဟီၣ်ခိၣ်တၢ်ဒုးဖးဒိၣ်သၢဘျီဘျီကဲထီၣ်လီၤ. နာ်က့ယဆိကမိၣ် NATO ဆီၣ်တခူထီၣ်ဂ့ၤ တဆီၣ်တခူထီၣ်ဂ့ၤ, Vladimir Putin န့ၣ် အ plan အိၣ်ပာ်စၢၤလံလၢကဒုးဝဲဒၣ် ကနုာ်လီၤမၤန့ၢ်ဝဲဒၣ် Ukraine ဝဲအံၤ လၢကဒုးအိၣ်ထီၣ်က့ၤဝဲဒၣ် အတၢ်မံမီၢ်လၢအမ့ၢ်ဒၣ် Soviet Union, ဒီးနမ့ၢ်ကွၢ်ဝဲဒၣ်န့ၣ် စးထီၣ်လၢ Soviet Union ဟးဂီၤန့ၣ် လီၤပှီၢ်န့ၣ် ထံကီၢ်တဘျုးဘ့ၣ်လၢအအိၣ်တ့ၢ်အပူၤကွံာ်အမ့ၢ်ဝဲဒၣ် Soviet Union အကျါန့ၣ် နုာ်လီၤဝဲဒၣ်လၢ NATO အပူၤ. လၢတၢ်န့ၣ်အဃိန့ၣ် Vladimir Putin တဝဲန့ၣ် တၢ်ဘၣ်ယိၣ်ဘၣ်ဘီနီၤ, တၢ်ကိၢ်တၢ်ဂီၤဘၣ်အီၤ လၢ ထံကီၢ်သ့ၣ်တဖၣ်နုာ်လီၤလၢ NATO အပူၤဒီး အစိကမီၤဆူၣ်ထီၣ်ဒီး ဟဲဘူးထီၣ်ဒီး Russia ဒီး Russia ပျံၤဘၣ်ဝဲဒၣ် ကီၢ်မုၢ်နုာ်အတၢ်ဒိၣ်စိ. လၢတၢ်န့ၣ်အဃိန့ၣ် အဝဲသ့ၣ်နုာ်လီၤဒုးဝဲဒၣ် Ukraine လၢကမၤလဲအီၣ်ကီၢ်ဝဲမ့ၢ်ဂ့ၤ, လၢကမၤဒိၣ်ထီၣ်ဝဲဒၣ်တၢ်စိကမီၤမ့ၢ်ဂ့ၤ, အဃိသတးန့ၣ် အဂၤတမံၤန့ၣ် South Africa, South Africa ထံကီၢ်အဝဲန့ၣ်နီၤ တဲဒၣ်အဝဲသ့ၣ်မ့ၢ်ဒၣ်ထံကီၢ်လၢအတမ့ၢ်ဒၣ်ကလၤဝါလၢအဆီၣ်ထွဲဝဲဒၣ် Russia, ဒီးနမ့ၢ်ဘၣ်ကွၢ်န့ၣ်နီၤ အမဲရကၤပဒိၣ်တဝဲန့ၣ် လၢအပူၤကွံာ်န့ၣ် အဝဲသ့ၣ်ဆီၣ်ထွဲဝဲဒၣ် apartheid ပဒိၣ်, apartheid ပဒိၣ်, ဒီး Russia န့ၣ် ဆီၣ်ထွဲဝဲဒၣ် anti apartheid, apartheid ပဒိၣ်, apartheid စံးတၢ်န့ၣ် မ့ၢ်မနုၤလဲၣ်, လၢကီၢ် Africa တဝဲန့ၣ် ကီၢ်မုၢ်နုာ်ထံကီၢ်သ့ၣ်တဖၣ်လၢမ့ၢ်ကီၢ်ယူရပၤထံကီၢ်သ့ၣ်တဖၣ် လဲၤဒိၣ်စိလဲၤ colonize လဲၤပၢဝဲဒၣ် လၢတဘျုးနံၣ်လၢအနံၣ်လၢအဆံလၢအကယၤ, ဒီး ဒ်သိး France သ့ၣ် Portugal သ့ၣ် Spain သ့ၣ် British သ့ၣ် လဲၤပၢဝဲဒၣ်, ဒီးဖဲန့ၣ်န့ၣ် အဝဲသ့ၣ်မၤမနုၤလဲၣ် apartheid, apartheid စံးတၢ်န့ၣ် ခွဲးဝဲဒၣ်တၢ်ဒူၣ်တၢ်ဆၢလၢပှၤလၢအကဲဒၣ်အညၣ်ဝါ ပှၤလၢအညၣ်သူ ကလၤဝါ, ကလၤသူ, ကလၤသူဒ်တမ့ၢ်ဘၣ်မ့ၢ်နီၤ, ကလၤဝါ, ပှၤဝါဖံဖိဒီးပှၤသူဖံဖိ, ဒီးတၢ်လၢပှၤသူဖံဖိန့ၣ် ဘၣ်အိၣ်ဝဲဒၣ်တၢ်လီၢ်လၢပကတဲတၢ်လဲၣ် တၢ်ကွၢ်တလီၤမ့ၢ်နီၤ, လီၤဂာ်ဝဲဒၣ်ဒ်သိးအမဲရကၤလၢပျၢၤစ့ၢ်ကီးလီၤ. ဒီး ပဒိၣ်လၢအဆီၣ်ထွဲဝဲဒၣ် တၢ်နီၤဖးတၢ်ဒူၣ်တၢ်ဆၢန့ၣ် အမဲရကၤတဝဲန့ၣ် ဆီၣ်ထွဲဝဲဒၣ်, အဃိသတးန့ၣ် အမဲရကၤန့ၣ် ထီဘိတမၤတၢ်မ့ၢ်တၢ်တီစ့ၢ်ကီးဘၣ်. ဆီၣ်ထွဲဒၣ်ပဒိၣ်လၢ အဆီၣ်ထွဲဝဲ တၢ်ပာ်ကလုာ်ဒူၣ်ဆၢ, မ့မ့ၢ်ဒၣ် Russia ဒ်န့ၣ် ဆီၣ်ထွဲဒၣ်ပဒိၣ်လၢ အတအဲၣ်ဒိးဝဲဒၣ်ကလုာ်ဒူၣ် ဒူၣ်အဆၢတၢ်နီၤဖးဘၣ်. အဃိသတးန့ၣ် ဆီၣ်ထွဲဒၣ် anti apartheid, လၢခံန့ၣ် anti apartheid ပဒိၣ်တဝဲမၤနၢၤတၢ် ကဲထီၣ်က့ၤပဒိၣ်, အဃိသတးန့ၣ် အဝဲသ့ၣ်ဖီၣ်လိာ်သုးဒီး ဖီၣ်လိာ်ဝဲဒၣ်စုဒီး Russia လၢတၢ်ကဲထီၣ်ဝဲအံၤန့ၣ် South Africa အထံကီၢ်တဝဲန့ၣ် ပာ်ဝဲဒၣ်တၢ်ကမၣ်လၢ NATO အလိၤ, ဒီးအဝဲသ့ၣ်ဆီၣ်ထွဲဒၣ် Russia အဃိသတးန့ၣ် အဝဲအံၤန့ၣ် မ့ၢ်ဝဲဒၣ် ထံကီၢ်သ့ၣ်တဖၣ် လၢအဆီၣ်ထွဲဝဲဒၣ် Russia ဒီးတၢ်ဂ့ၢ်လၢအဆီၣ်ထွဲဒၣ် Russia အလီၢ်ခံန့ၣ်မ့ၢ်မနုၤသ့ၣ်တဖၣ်လဲၣ်. ဒီးပမၤလိန့ၢ်တၢ်န့ၣ် တၢ်လၢဟီၣ်ခိၣ်ချၢဝဲအံၤန့ၣ် တၢ်တမ့ၢ်တတီမ့ၢ်မၤသးဒ်လဲၣ်, ပှၤသ့ၣ်တဖၣ်လၢအမ့ၢ်တဘၣ်ဘျုးဝဲဘၣ်န့ၣ် အတမၤစၢၤနၤဘၣ်. နကွၢ်လၢကီၢ်ပယီၤဒၣ်ဝဲန့ၣ် မတၤမးတဆှၢလီၤန့ၢ်ပှၤကျိချံနီတဖျၢၣ်ဘၣ်နီၤ. အမဲရကၤဆှၢညါစ့လၢအကကွဲၢ်လၢအကဘီလၢအကထိလၢ Ukraine နီၤ. မ့ၢ်ဆှၢန့ၢ်လီၤပှၤကျိကအံၤန့ၣ် အခိၣ် 10 လီၤန့ၣ်နီၤ, မင်းအောင်လှိုင် အဖှဲးဝဲန့ၣ်နီၤ, ကဲထီၣ်လၢအဝဲန့ၣ် ဖးဆါကမူၣ်ကိးဂၤဒဲးလံနီၤ. ဘၣ်ဆၣ်ဒီးနီၤ ပအဲၣ်ဒိးစံးတၢ်န့ၣ်နီၤ, ဟီၣ်ခိၣ်ချၢဝဲအံၤန့ၣ် တၢ်ခဲလၢာ်တမ့ၢ်ဝဲဒၣ်အသူအဝါဘၣ်, တၢ်ခဲလၢာ်န့ၣ် တအိၣ်ဝဲဒၣ်ဖျါရှဲရှဲဘၣ်, သဘံၣ်သဘုၣ်ဝဲဒၣ်ဒိၣ်မး လၢထံရူၢ်ကီၢ်သဲး လၢမုၢ်ကျိၤဝဲၤကွာ် လၢတၢ်မၤလဲၤအီၣ်ကီၢ် တၢ်သးလီတၢ်စိကမီၤဒ်သ့ၣ်တဖၣ်အဖီခိၣ်အဃိန့ၣ် ဟ့ၣ်ခီဟ့ၣ်နီၤဝဲဒၣ်သ့န့ၣ်လီၤ. Thank you to M. Hello, hello, beautiful mommy. ယဖိခွါမံလီၤသးဃီဃီ, သရၣ်မုၣ်ဧၢ, ဘူၣ်ထီၣ်လၢတၢ်ဒုးဖးဒိၣ်လံဧါသၢ, တၢ်ဒုးဖးဒိၣ်န့ၣ် အိၣ်ဝဲဒၣ်ထီဘိလီၤ. ဒီးအါစုအါဘျီန့ၣ်နီၤ, အါစုအါဘျီန့ၣ် ပှၤတဲဒၣ်လၢ တၢ်ဒုးတၢ်ယၤန့ၣ် အါထီၣ်ဝဲဒၣ် ထံကီၢ်သ့ၣ်တဖၣ်ထီဒါလိာ်ဝဲဒၣ်သး ဟီၣ်ခိၣ်မုၢ်နံၤခံကတၢၢ်လီၤ. နသုမ့ၢ်ကွၢ်ဝဲဒၣ်တၢ်စံၣ်စိၤန့ၣ်မ့ၢ်နီၤ, ဟီၣ်ခိၣ်တဘ့ၣ်အံၤန့ၣ် ထီဘိန့ၣ် အိၣ်ဝဲဒၣ်ဒီးတၢ်ဒုးတၢ်ယၤလီၤ. တမ့ၢ်ဝဲဒၣ်လၢခဲအံၤဘၣ်. လၢပူၤကွံာ်ပူၤကွံာ်န့ၣ် တၢ်ဒုးတၢ်ယၤထီဘိလီၤ. ထီဘိလီၤ, လီၤပျံၤလီၤဖုးဒိၣ်မး, လီၤပျံၤဒိၣ်န့ၢ်ဒံးခဲအံၤဒံး. အိၣ်ဒၣ်တမံၤလီၤလၢတၢ်ကစီၣ်သ့ၣ်တဖၣ်န့ၣ် တချ့ဒ်သိးခံခါဆၢကတီၢ်ခဲအံၤဘၣ်. ခဲအံၤန့ၣ် တၢ်ကဲထီၣ်န့ၣ်နီၤ, 1 စဲးကး 2 စဲးကးလီၤန့ၣ် ပသ့ၣ်ညါတဘျီဃီလံ. လၢပူၤကွံာ်န့ၣ် တၢ်ဆါတသီၣ်န့ၣ် ကဲထီၣ်စ့ၢ်ကီးလီၤ. ပှၤသံလၢအကလီ, ပှၤသံဂီၤမုၢ်ဂီၤပၤ, ထံကီၢ်သ့ၣ်တဖၣ်န့ၣ် ထီဒါလိာ်သးထီဘိလီၤ. ယအဲၣ်ဒိးစံးတၢ်န့ၣ်နီၤ, တၢ်ဆၢကတီၢ်တအိၣ်ဝဲဒၣ်လၢပကဘၣ်အိၣ်ခိးလီၤဝဲဒၣ်မုၢ်နံၤခံကတၢၢ်ဘၣ်. ကိးမုၢ်နံၤဒဲးန့ၣ် ပကဘၣ်လူၤဝဲဒၣ်တၢ်လၢပသးသမူအဂီၢ်, လၢပနီၢ်သးအဂီၢ်, ယအဲၣ်ဒိးစံးတၢ်န့ၣ်နီၤ, လၢနီၢ်သးအဂီၢ်, တဘၣ်အိၣ်ခိးဝဲဒၣ်လၢ မုၢ်နံၤခံကတၢၢ်ဘူးထီၣ်လံဧါ. မုၢ်နံၤခံကတၢၢ်န့ၣ် ဟဲဝဲဒၣ်ကိးမုၢ်နံၤလီၤ, ယအဲၣ်ဒိးစံးတၢ်န့ၣ်, နမ့ၢ်က့ၤကွၢ်က့ၤဟီၣ်ခိၣ်တၢ်စံၣ်စိၤန့ၣ်မ့ၢ်နီၤ, အဃိသတးန့ၣ် ကပျးန့ၣ် ပှၤကညီဖိ လၢယထံၣ်ဝဲဒၣ်တၢ်ဂီၤသ့ၣ်တဖၣ်လၢပှၤပာ်ထီၣ်ဝဲဒၣ်တနံၤအံၤ လၢပှၤကညီအ Asia နီၤ ရဲၣ်လီၤသးလၢကလဲၤပှ့ၤဝဲဒၣ်ဃုဘ့ၣ်ဃုသၣ်သ့ၣ်တဖၣ်နီၤ, လၢ ယၤန့ၣ်နီတဘျီဘၣ်, လၢတၢ်ဆါလီၤဖးဒိၣ်တဘျီနာ်က့ ယတလဲၤရဲၣ်လီၤသးနီတဘျီဘၣ်, ယပှ့ၤလီၤဖဲယအီၣ်လၢအဂီၢ်လီၤနီၤ. အဝဲန့ၣ် လံာ်စီဆှံတဲဝဲဒၣ် ကိးတၢ်လၢခဲမုၢ်ဆ့ၣ်အဂီၢ်တဂ့ၤ, ခဲမုၢ်ဆ့ၣ်အတၢ်ကိၢ်တၢ်ဂီၤန့ၣ် အိၣ်လၢအိၣ်ပှဲၤဒၣ်တၢ်လံနီၤ, အါတလၢလံတလိၣ်ပကိၢ်ဘၣ်. မ့ၢ်အီၣ်ဘၣ်တနံၤဂီၤတနံၤဂီၤန့ၣ်ဝံၤလီၤ. မ့ၢ်ကတဲာ်ကတီၤပာ်န့ၣ် အါကတၢၢ်န့ၣ် ဟုသၣ်ခံတဲာ်န့ၣ် မ့ၢ်အိၣ်န့ၣ်ဘၣ်လံ. တၢ်မ့ၢ်ပြူထီၣ်န့ၣ် တၢ်ခံသၢပအီၣ်ပဟုသၣ်ဆၢန့ၣ်မးတချုးဘၣ်နီၤ. Hello, hello. သ့ၣ်ပာ်တၢ်ဆၢကတီၢ်န့ၣ်ညီတစဲး. Alright, တၢ်ဘျုးဒိၣ်မးနီၤ, ပကလဲၤဝဲဒၣ်ဆူညါတခါ ယကတဲပျးသု state သ့ၣ်တဖၣ်န့ၣ် ကီၢ်စဲၣ်တဘ့ၣ်တဘ့ၣ်န့ၣ် ရ့နီၣ်သိအပှ့ၤထီၣ်မ့ၢ်နီၤ, ဆံးအါဆံးအါမ့ၢ်နီၤ, အဃိသတးန့ၣ် အိၣ်ခိးဒိကနၣ် ဒီးထံလီၢ်ကီၢ်ပူၤတၢ်ကစီၣ်တစဲးတမှဲၤမ့ၢ်ဧါ. Okay, ဟ့ၣ်ဂံၢ်ဘါလၢ thumbs up, ကွဲးလီၤ comment, subscribe လၢ Daily Karen News YouTube channel ဖီလာ်. See you.